ဒ်လၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိမိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, အဝဲဒၣ်ပိာ်ထွဲထီၣ်က့ၤအခံတၢ်ကစီၣ်တခါ ဒ်သိးယတဲမုၢ်ကီၢ်တခါန့ၣ် လီၤဆီဘၣ်ဃးလၢထံဆၢကီၢ်ဆၢလၢပီၣ်လဲၣ်နံၤ, တၢ်တခါအံၤန့ၣ် ကွဲးလီၤကဒီးဝဲဖဲအနၣ်ရံၣ် 16 မံးနံး, တနံၤညါအံၤလီၤ လါထီၣ် 1 သီ November 2025, အဝဲဒၣ်အခိၣ်တီန့ၣ်ကွဲးဝဲ พระ ဒီး สภาประชาชน แจ้งความนายอนุทิน นายกอนุทิน ชาญวีรกูล ปมชายแดนไทยกัมพูชา บอกไทยรุกล้ำ န့ၣ် ဆူၣ်ထီၣ်ရူၤရူၤတၢ်ဟူးတၢ်ဂဲၤ, ပှၤထံဖိကီၢ်ဖိ စးထီၣ်အဲၣ်က့ၤအထံအကီၢ် လၢာ်ဃုာ်ဒီးသီခါ, သီခါလၢအမံၤဒိၣ်သၣ်တုၤတဲဝဲဒၣ်, သီခါပာ်ဖှိၣ်ထီၣ်လိာ်သးဒီး ထံဖိကီၢ်ဖိအကရူၢ်ကရၢလၢကီၢ်ကၠီၣ်တဲၣ်ပူၤ, လဲၤဃီၤဆူပၢၤကီၢ်အရူဒီးတၢၣ်ဝဲဒၣ်ကီၢ်ခိၣ်အနုထံၣ် လၢအတၢ်ကမၣ်တဘျုးထံၣ်, လၢအကတိၤတၢ်ကမၣ်ဝဲဒၣ်လၢဟ့ၣ်တၢ်ကစီၣ်, တဲဝဲဒၣ်လၢ ယိၤတခီ ကီၢ်ကၠီၣ်တဲၣ်တခီ လဲၤဂုာ်န့ၢ် Cambodia အတၢ်, နကနၣ်ပျးဝဲ ပှၤတူၢ်တန့ၢ်နီတဂၤဘၣ်. ဘၣ်မတၤလၢကတိၤဝဲဒ်န့ၣ်လဲၣ်, တၢ်ဘျုးတၢ်ဖှိၣ်န့ၣ်အိၣ်ဝဲဒၣ်လၢ Cambodia ကီၢ်, တၢ်လံၣ်တၢ်လီအကျိၤအကျဲသ့ၣ်တဖၣ်, ယဲယတဲဘူးတၢ်ယကဲပှၤကီၢ်ကၠီၣ်တဲၣ်ဖိ, scammer သ့ၣ်တဖၣ် အဝဲသ့ၣ်အထံ အတၢ်ဖံးတၢ်မၤ အတၢ်ဘၣ်ထွဲဘၣ်ဃးအိၣ် အတၢ်န့ၢ်ဘျုးအိၣ်, အဝဲဒၣ်န့ၣ် သဘျ့တယဲၢ် ပတဲတၢ်ကစီၣ်လၢကီၢ်ကၠီၣ်တဲၣ်ပူၤ, မ့မ့ၢ်လၢထံကီၢ် လၢကၢ်ခိၣ်ကၢ်ဃၢၤ ပတဲကြီတဘူၣ်က့ဘၣ်နီၤ, လၢအိၣ်ဘူးအိၣ်တံၢ်ဒီးပှၤ, ဒီးတမ့ၢ်လၢကဲထီၣ်ထံကဲထီၣ်ကီၢ်ဒံးက့ဘၣ်နီၤ, ပခိၣ်ပနၢ်လၢကညီတကပၤ ယဲယတတဲဆါအီၤနီတဂၤဘၣ်. မ့မ့ၢ်လၢကီၢ်ကၠီၣ်တဲၣ်အဝဲဒၣ်အံၤ တၢ်သဘျ့အိၣ်အဝဲဒၣ်တစဲး မ့ၢ်ပကတဲမးဒ်န့ၣ်, တဲဝဲဒၣ်ဒ်အံၤ, พระภิกษุ และสภาประชาชนแห่งชาติ နကနၣ်ပျးကွၢ်, သီခါဒီး ထံဖိကီၢ်ဖိအကရူၢ်ကရၢလၢကီၢ်ကၠီၣ်တဲၣ်ပူၤ, လဲၤနုာ်ဃီၤဆူ ပၢၤကီၢ်အရူလၢ โคกสูง จังหวัดสระแก้ว ဒ်သိးလၢကတၢၣ်ဒီးဟံးဝဲ ကီၢ်ခိၣ်အနုထံၣ်အတၢ်ကမၣ် လၢအဝဲဒၣ်ကတိၤတၢ်ဝဲန့ၣ် ပာ်ဖျါထီၣ်မး ကီၢ်ကၠီၣ်တဲၣ်အတၢ်ကမၣ်, ကီၢ်ကၠီၣ်တဲၣ်ပာ်အိၣ်ဃူဝဲ Cambodia ပကတဲမးဒ်န့ၣ်နီၤ, လါထီၣ် 1 သီ 11 လါ 2025 สมาพันธ์ ဝံသးစူၤနီၤ พระสมาน คัมภีร์ปัญโญ ศรีงาม သီခါဖးဒိၣ်တပၤအံၤ အနံၣ်အိၣ်ဝဲ 65 နံၣ်, အဝဲမ့ၢ်ဝဲဒၣ်သီခါတပၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့စ့ၢ်ကီး, ဘီပာ်ဖှိၣ်ထီၣ်သးပှၤသဝီဖိ လဲၤဃီၤဝဲဒၣ်လၢပၢၤကီၢ်အရူလၢ โคกสูง န့ၣ် ဖဲမုၢ်ထူၣ်ထီၣ်မဟါတနံၤ နာ်က့တၢ်ကစီၣ်လီၤဝဲဒၣ်တနံၤညါ, 31 သီ မဟါတနံၤ, ဒီးအဝဲဒၣ်လဲၤတၢၣ်ဝဲဒၣ်ကီၢ်ခိၣ်အနုထံၣ် ဒီးဝံၤဘျီဒီးလဲၤဟးဝဲဒၣ်ဆူထံဆၢကီၢ်ဆၢလၢတၢ်ကဲထီၣ်သးအလီၢ်လၢ โคกสูง จังหวัดสระแก้ว ဒီးပာ်ဖှိၣ်ထီၣ်သးဒီးပှၤသဝီဖိသ့ၣ်တဖၣ် နီၢ်စံၣ်နီၢ်ဖျိးဝဲပှၤ Cambodia ဒီးသုးသ့ၣ်တဖၣ်လၢအိၣ်တၢ်လီၢ်ဖဲန့ၣ်, ဒီးသီခါတပၤလၢအမ့ၢ်အမံၤလၢ พระสมาน န့ၣ် စံးဝဲဒၣ် ဒီးပနုာ်ဃီၤလၢပၢၤကီၢ်အရူ, ပတၢၣ်ဝဲဒၣ်ကီၢ်ခိၣ်ဒီးပဟ့ၣ်အီၤတၢ်ကမၣ် မ်ပၢၤကီၢ်န့ၣ် ကဟံးကကိးဝဲဒၣ်ကီၢ်ခိၣ်အနုထံၣ်ဒီး ကသမံသမိးဝဲလီၤတံၢ်လီၤဆဲးန့ၣ်တက့ၢ်. ဒီးဘၣ်ဃးလၢပၢၤကီၢ်န့ၣ် အဝဲတူၢ်လိာ်ဝဲတၢ်တၢၣ်တခါအံၤဒီး မၤထွဲဝဲဒၣ်ပှၤကမျၢၢ်ဒီးသီခါအတၢ်တၢၣ်န့ၣ်လီၤ. ဒီးစံးဝဲဒၣ် မ့ၢ်တၢ်မၤကမၣ်ဝဲဒၣ်ထံကီၢ်အတၢ်ဘျၢ, ထံကီၢ်အတၢ်ဘျၢတခါအံၤန့ၣ် မ့ၢ်ဝဲဒၣ် ကၠီၣ်တဲၣ်သူတၢ်ကတိၤ ปฏิบัติหน้าที่โดยมิชอบ ขัดต่อรัฐธรรมนูญแห่งราชอาณาจักรไทย မၤအမူအဒါလၢ တၢ်တမ့ၢ်တတီဘၣ်အပူၤ မၤကမၣ်ဝဲထံကီၢ်တၢ်ဘျၢလၢအထီကတၢၢ်လၢအမ့ၢ် รัฐธรรมนูญ နံၣ် ဘိးဒၣ်နံၣ် 2560 လၢအဘၣ်တၢ်ပာ်ဂၢၢ်ပာ်ကျၢၤဒီးတၢ်သူအီၤတဘ့ၣ်န့ၣ်, ဒီးကမၣ်ဝဲဒၣ် พระราชบัญญัติจัดระเบียบราชการกระทรวงกลาโหม မၤကမၣ်စ့ၢ်ကီးထံကီၢ်တၢ်ဘျၢဘၣ်ဃးလၢ သုးအတၢ်ပၢတၢ်ပြးတပၤ တဲဝဲဒၣ် ဖဲနံၣ် 2551 တၢ်ပာ်ပနီၣ် ဒီးတၢ်ဟ့ၣ်ထီၣ်တၢ်ထံၣ်သ့ၣ်တဖၣ်အံၤ, ဒီးပကတဲဒ်လဲၣ်နီၤ, တၢ်တၢၣ်တခါအံၤ ကဲထီၣ်ဝဲအသးလၢ อนุทิน လၢအမ့ၢ်ကီၢ်ခိၣ်အဝဲဒၣ်ကတိၤလီၤတၢ်န့ၣ် တဲဝဲဒၣ် ไทยรุกล้ำอธิปไตยกัมพูชา အဝဲဒၣ်န့ၣ် ပှၤကမျၢၢ်ဒီးတူၢ်တန့ၢ်ဘၣ်, ဒီးသုးဒီးတူၢ်တန့ၢ်ဘၣ်, သီခါနာ်က့တူၢ်တန့ၢ်ဘၣ်, ဘၣ်မတၤဒ်လဲၣ်, တၢ်လၢပသ့ၣ်ညါအီၤခဲလၢာ်ခဲဆ့လၢ Geneva တၢ်အၢၣ်လီၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်အတၢ်န့ၣ်လီၤ. လီၤတံၢ်လီၤဆဲးနီၤ, ဒီးအဝဲဒၣ် အဝဲလဲၤဆဲးလီၤမံၤ ဘၣ်ဃးလၢ peace ဒီး Cambodia န့ၣ် လၢမလဲစါအကီၢ်န့ၣ်နီၤ, အဝဲဒၣ်မ့ၢ်တၢ်လၢအကဒုးကဲထီၣ်ဝဲတၢ်ကီတၢ်ခဲလၢ Cambodia ကဂုာ်န့ၢ်ဝဲကီၢ်ကၠီၣ်တဲၣ်သ့န့ၣ်လီၤ တဲဝဲဒၣ်နီၤ, ဒီးတၢ်ထူးတၢ်တီၤလၢအအိၣ်လၢထံကီၢ်ပူၤသ့ၣ်တဖၣ်လၢဟီၣ်ခိၣ်အဖီလာ်, အဃိသတးန့ၣ် ပဝဲဒၣ် ထံဖိကီၢ်ဖိဒီး ထံဖိကီၢ်ဖိအခၢၣ်စးသ့ၣ်တဖၣ် ပလီၣ်ဖျါထီၣ်ပသးဒူဒူလၢပတထံၣ်ဃုဘၣ်န့ၣ်လီၤ. ဒီးသီခါစမၤတပၤန့ၣ် စံးကဒီးဝဲဒၣ် အါန့ၢ်အန့ၣ်န့ၣ် အနုထံ မၤကမၣ်စ့ၢ်ကီးထံကီၢ်အတၢ်ဘျၢ လၢအမ့ၢ် รัฐธรรมนูญ 61 ဘ့ၣ် နီၣ်ဂံၢ် အဝဲဒၣ်အဆၢဒိၣ် 1 အဆၢဖိ 1 ဒီး အဆၢဒိၣ် 2 နီၤ, ဘၣ်ဃးစ့ၢ်ကီးဒီးနူၢ်ထီၣ်ပြါသးလၢ အဆၢဖိ 2 အဆၢဖိ 8 ဘၣ်တဲယၤန့ၣ်လီၤနီၤ. ဒီးတကးဒံးဘၣ် ကမၣ်စ့ၢ်ကီးလၢအဆၢဒိၣ် 5 အဆၢဖိ 52 ဘၣ်ဃးလၢ သုးအတၢ်ပၢတၢ်ပြး 2551 န့ၣ်လီၤ. အဝဲဒၣ်အံၤဘၣ်ဃးဝဲဒၣ်လၢ စယၤနီၤ, ဒီး France နီၤ, လၢအလဲၤမၤတၢ်အၢၣ်လီၤအီလီၤဖဲနံၣ် 1941 နီၤ, လၢ 2584 လၢဘိးဒးနံၣ်လၢ ဝ့ၢ်ဖုၣ်ခီၣ်အကီၢ်လၢ တိက့အဝ့ၢ်န့ၣ်လီၤ. အဝဲမ့ၢ်တၢ်မၤကမၣ်ထံကီၢ်တၢ်ဘျၢလၢအထီကတၢၢ်တဖျၢၣ်လၢပပျၢ်တၢ်ကမၣ်တသ့ဘၣ်နီၤ, သီခါဒီးထံဖိကီၢ်ဖိစံးဝဲဒၣ် တၢ်လဲၤသၢၣ်ဝဲတဘျီညါအံၤ ပအိၣ်ဒီးပခံတခါ ပမ့ၢ်ထံဖိကီၢ်ဖိအခၢၣ်စး ဒီးဘၣ်တၢ်ပာ်ဂၢၢ်ပာ်ကျၢၤပှၤလၢထံကီၢ်အတၢ်ဘျၢပူၤ, ဒီးပဟဲဒ်သိးပကတၢၢ်အနုထံအတၢ်ကမၣ်နီၤ, ဖဲပကီၢ်အရူၢ်လၢတၢ်ကဲထီၣ်သးအလီၢ်အဝဲအံၤဒ်အနုထံစံးဝဲအသိးန့ၣ်လီၤ. ဒီးပကမၤအီၤဒ်သိးတၢ်ဘျၢစံးဝဲအသိးန့ၣ်လီၤ. ဝံၤအလီၢ်ခံန့ၣ် သီခါသၢပၤ အဝဲဒၣ်လဲၤဘါထုကဖၣ် သးကမဲာ်ဝဲတၢ်ဖံးကီၢ်အဆၢန့ၣ် ဒ်သိးလၢ ကမၤဖျိးကွံာ်ဝဲတၢ်အၢတၢ်သီသ့ၣ်တဖၣ် လၢအအိၣ်လၢပှၤ Cambodia အသးပူၤဒီး ပှၤ Cambodia ဒုးတၢ်အူတၢ်ပီသ့ၣ်တဖၣ်န့ၣ် သီခါဃီန့ၣ် လဲၤမၤဝဲဒၣ်ဒ်သိးထံဖိကီၢ်ဖိ ကဘၣ်ထံဖိကီၢ်ဖိအသးကမုာ်န့ၣ်လီၤ. အဝဲန့ၣ်ထံၣ်လံဧါ, ကဲထီၣ်လံ, တၢ်တဂၢၢ်တၢ်တကျၢၤဘၣ်, တၢ်တဘၣ်တၢ်တဖိးမံဘၣ် အဲၣ်ဒိးထီၣ်ကဲကီၢ်ခိၣ်ဒီးကဲဘၣ်နးတချုး, ကဲဘၣ်ညီကၣ်ကံး, ဟူစ့သးခုဝဲလၢအနုထံကဲ, ဘၣ်ဆၣ်သုးတ happy ဘၣ်, ကမျၢၢ်တ okay ဘၣ်. ဘၣ်မတၤဒ်လဲၣ် အခီၣ်ထံးတဒ်အံၤဘၣ်, တၢ်ကဲထီၣ်သးန့ၣ် ခီဖျိလၢ scammer အတၢ်ဂ့ၢ်, scammer အတၢ်ဂ့ၢ်အဃိသတးန့ၣ် လဲၤထီၣ်ထီထီၣ်ဝဲဒၣ်န့ၣ်လီၤ. ကတဲမးလၢပှဲၤအံၤလီၤ အိၣ်ဆူၣ်အိၣ်ချ့, စံးဘျုးဒီပုၢ်ဝဲၢ်ကညီဖိကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါ စူၢ်တၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.